စီဆှံသံၣ်ပှီၢ်. 50, 17, 18, 19, 22, 23, 24, 25. Okay. ဖုကစၢၢ်ဟဲကဒီးလံနၤနီၤ တဂီၤညါအံၤ ဖုကစၢၢ်ဟဲကတဲအါထီၣ်န့ၢ်က့ၤသု တၢ်ဂ့ၢ်တၢ်ကျိၤ တၢ်သံကွၢ်သ့ၣ်တဖၣ် မဟါဂီၤတလၢာ်ဘၣ်နီၤ, မဟါဂီၤန့ၣ်တလၢာ်ဘၣ်အဃိ တၢ်သံကွၢ်န့ၣ် ကတဲလၢာ်န့ၢ်က့ၤသုတဂီၤညါအံၤ, ယကတဲတၢ်သံကွၢ်တဂီၤညါအံၤ တချုးယတဲဒံးဘၣ်န့ၣ် ယသးအိၣ်ဃံကညးဘၣ်ပှၤကိးဂၤဒဲး, အဘၣ်သုဒုးကဆါနီၣ်ဘၣ်, ယတၢ်တဲတဂီၤညါအံၤနီၤ, ဘၣ်မနုၤလဲၣ်အဘၣ်သုကဆါ, သနာ်က့န့ၣ် တမ့ၢ်ယတဲဆါသုဘၣ်, ယတဲဒ်ပှၤတဂၤမၤဝဲအသိး, ပှၤတဂၤတဲဝဲအသိး, ပှၤတဂၤဟူးဂဲၤဝဲအသိး, ယတဲအီၤဒ်န့ၣ်လီၤ. သနာ်က့န့ၣ် ဘၣ်ပှၤဆါလီၤ. အဃိန့ၣ် အဆိဖဲယတချုးတဲဒီးန့ၣ် ယဃ့ကညးဘၣ်သု, ဝံသးစူၤ ဘၣ်ယတၢ်တဲကိးဂၤဒဲး, အဝဲန့ၣ်မ့ၢ်ယတၢ်ဃ့ဝံသးစူၤစုလီၤ. အဃိန့ၣ် တချုးလဲၤလၢတၢ်ဂ့ၢ်တၢ်ကျိၤ ဒီးတၢ်ပဲာ်ထံနီၤဖးဒံးဘၣ်န့ၣ်ဒီး ယသးအိၣ်ဆၢဂ့ၤဆၢဝါသု ဒ်သိးယမ့ၢ်ပှၤခရံာ်ဖိတဂၤအသိး, တၢ်လၢပသူၣ်ထီၣ်ထံကီၢ်တဘ့ၣ်, တၢ်လၢပသူၣ်ထီၣ်ထံကီၢ်တဘ့ၣ်န့ၣ် အသက်သွေးပေးရမယ် ပယီၤဖိတဲဝဲဒၣ်, ပသူၣ်ထီၣ်ထံကီၢ်တဘ့ၣ်န့ၣ် ပကဘၣ်ဒုးအိၣ်ထီၣ်အသးသမူ, အသက်သွေးပေးရမယ်, နီၢ်ခိမ့ၢ်အိၣ်လံန့ၣ် အသးသမူကဘၣ်အိၣ်နီၤ. အဝဲဒ်န့ၣ်စ့ၢ်ကီး အဃိန့ၣ် ပတချုးလဲၤဒုးတၢ်ဂ့ၢ်တၢ်ကျိၤဒံးဘၣ်ဒီး ပကပာ်ဒိၣ်သကိး တၢ်ထံတၢ်တီလၢမူခိၣ် လၢမ့ၢ်ထူဒိၣ်ယွၤဒိၣ် ဒီးကဆိၣ်ဂ့ၤဘၣ်ပဝဲပှၤကညီဖိ လၢအဲၣ်တၢ်တီတၢ်လိၤသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ် ထီဘိန့ၣ်ယဃ့တၢ်လၢသုဂီၢ်ဒ်န့ၣ်လီၤမ့ၢ်နီၤ. ယဆိကမိၣ်လၢကစၢ်ယွၤဒုး ကတဲာ်ကတီၤတၢ်တခီ သနာ်က့န့ၣ် ကစၢ်ယွၤန့ၣ် တမၤတၢ်လၢတထံၣ်ဃီဘၣ်, မၤတၢ်ကယီကယီဒီးလီၤ. လၢသုဂီၢ်န့ၣ် မ့ၢ်တၢ်လၢအဂ့ၤကတၢၢ်တခါလီၤ. အဃိန့ၣ် တချုးလၢပလဲၤဆူတၢ်ဂ့ၢ်တၢ်ကျိၤဒံးဘၣ်န့ၣ် တၢ်ဂ့ၢ် ခေါင်းစဉ် နီၤ, ခေါင်းစဉ် ပယီၤဖိတဲဝဲဒၣ်, ယကတဲတၢ်တဂီၤညါ ယကတဲလၢပှၤကညီဝံၤန့ၣ် ယကက့ၤတဲလၢပယီၤကျိာ်တစဲးဖိ, အိၣ်ခိးဒိကနၣ်ဝဲတုၤလၢအကတၢၢ်, လၢပှိၢ်ဟီဒုး ယတဲတဘၣ်ဂ့ၤဘၣ်နၤ, ယၤနီၢ်ကီၢ်ပှိၢ်လီၤ. ပှၤပှိၢ်လီၤ ဘၣ်ဆၣ်သနာ်က့န့ၣ် တၢ် ယအိၣ်လၢစှီၤကျါယံာ်ဘျီ ယတဲက့ၤပှိၢ်တဘၣ်ဘၣ်နၤနီၤ. အဃိန့ၣ် ယတဲက့ၤပှိၢ်တဘၣ်ဘျီဒီး ယမၤတဘၣ်ယဘၣ်, ယတဲက့ၤပှိၢ်တဘၣ်ဘျီဒီး ယဘၣ်တဲလီၤအသးလၢစှီၤန့ၣ်, အနီၢ်ကီၢ်န့ၣ်ယၤန့ၣ် ပှၤပှိၢ်လီၤမ့ၢ်နီၤ. နာ်က့ပှိၢ်တစဲးယဘၣ် ပှိၢ်ကးပြါ, လၢယဖုကၠိ ဖုကၠိ ဖုကၠိန့ၣ် အကးပြါသးယၤလီၤဒီးတဆီတဆီတဆီ, တုၤလၢယနီၢ်ကစၢ်န့ၣ်ကးပြါနီၤ. တုၤလၢယနီၢ်ကစၢ်ကးပြါ လီၤက့ၤလၢယဖိယလံၤရၢဒုး တကးပြါလၢၤဘၣ်နၤဘၣ်ဒီး, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် တၢ်ဂ့ၢ်အခိၣ်တီန့ၣ် တၢ်ဂ့ၢ်အခိၣ်တီလၢယပာ်လီၤဃာ်တဂီၤညါအံၤန့ၣ် ပှၤတဖုတကရၢအတၢ်မၤ ဒီး ထံကီၢ်ပဒိၣ်, ထံကီၢ်ပဒိၣ်အတၢ်မၤနီၤ, ပှၤတဖုတကရၢအတၢ်မၤ ဒီးထံကီၢ်ပဒိၣ်အတၢ်မၤန့ၣ် လီၤဆီလိာ်သးဒ်လဲၣ်. ပှၤတဖုတကရၢအတၢ်မၤဒီးထံကီၢ်ပဒိၣ်အတၢ်မၤလီၤဆီလိာ်သးဒ်လဲၣ်. အဃိန့ၣ် တၢ်ဂ့ၢ်အခိၣ်တီဝဲန့ၣ်, အဃိန့ၣ်တဂီၤညါအံၤ ယကတဲဒၣ်ဒုး ဘၣ်ပှၤဒုးကဆါလီၤ. အဝဲ သနာ်က့န့ၣ် ယတခဲဘၣ်. အဝဲ ယတခဲတၢ်နီတမံၤဘၣ်. ဘၣ်မတၤလဲၣ်, တၢ်တဲအိၣ်ဒီးယဘၣ်တဲလီၤ. အခဲအံၤန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ တၢ်သံကွၢ်ယၤအါဒံအါဂၤ, သူၣ်ဘီၣ်သးစၢ်သူၣ်က့သးပှၢ် သံကွၢ်ဝဲဒ်လဲၣ်. သီသံခိၣ် သီသံၣ် campaign ဧါ, သီသံၣ်ခိၣ် campaign, သီသံၣ်ခိၣ် campaign အတၢ်ဃ့တခါအံၤန့ၣ် ဖုကစၢၢ် နထံၣ် နဆိကမိၣ်ဒ်လဲၣ်, တၢ်သံကွၢ်ဝဲန့ၣ်, အဃိန့ၣ် ယဆိကမိၣ်သးလၢယတစံးဆၢဘၣ်နၤ, ယတဆိကမိၣ်လၢယတစံးဆၢဘၣ်နာ်က့, တၢ်ဝဲဂီၤ ယတံၤသကိးသ့ၣ်တနီၤနီၤ အဲၣ်ဒိးဝဲလၢယစံးဆၢ တၢ်သံကွၢ်တခါအံၤ, အဃိန့ၣ် ယကစံးဆၢတၢ်သံကွၢ်တခါအံၤလိၤလိၤဖိ, တဲတိလီၤနီၤ, ယတတဲပျဲၤတၢ်ဘၣ်, ယကတဲတဲတိတၢ်လီၤ. အဃိန့ၣ်ဒီး ယကတဲဒ်ပှၤမၤအသိးဒီးယကတဲလီၤ. သီသံၣ်ခိၣ် campaign အတၢ်ဃ့ထီၣ်တၢ်တခါအံၤန့ၣ်, တၢ်ကရၢကရိဃ့ထီၣ်တၢ်အဝဲခီန့ၣ်, လီၤဂာ်ဘၣ်ယၤလၢပှၤတီခိၣ်ရိၣ်မဲတၢ်အါဒၣ်တၢ်တက့ၢ်လၢ KIA အတၢ်ကရၢကရိခိၣ်နၢ်သ့ၣ်တဖၣ်, ဒီး KIA တၢ်ကရၢကရိခိၣ်နၢ်န့ၣ် တစဲးဝဲဒၣ် KTLA အတၢ်ဖံးတၢ်မၤနီတစဲးဘၣ်. ဂ့ၤဒိၣ်မး, သးခုဒိၣ်မး, ပှၤလၢကဲဝဲဒၣ်မင်းအောင်လှိုင် ဘီမး, ပှၤလၢကဲဝဲဒၣ်မင်းအောင်လှိုင် ဘီမးတရၢအံၤ ပတလိၣ်ဘၣ်လၢအဝဲသ့ၣ်န့ၣ် ကမၤသကိးတၢ်ဒီးပှၤစ့ၢ်ကီးဘၣ်. ပတလိၣ်ဘၣ်ပှၤတၢ်သ့ၣ်တဖၣ်န့ၣ်. အဃိန့ၣ် ယကတဲတၢ်ရှဲရှဲဖိတဂီၤညါအံၤ, နီၣ်ဂံၢ်တၢ ဖဲတၢ်ကဲထီၣ်သး ဖဲပှၤထုးက့ၤဝဲဒၣ် အဲၣ်စ့ဝါ, အဝဲသ့ၣ်ထုးဝဲအဲၣ်စ့ဝါအဆၢကတီၢ်န့ၣ် တဲထီၣ်ဝဲ, ဘီကၠီဟဲန့ၣ်တဲထီၣ်ဝဲဒ်လဲၣ်န့ၣ်, ပှၤကီၢ်ချၢမၤစၢၤပှၤကံမး ပဒုးတၢ်န့ၢ် ပဒုးတၢ်သ့တမ့ၢ်ဘၣ်. ပဒုးတၢ်န့ၢ် 70 ဘျဲၣ်အံၤ ပှၤကီၢ်ချၢတမၤစၢၤပှၤကံဘၣ်နာ်က့, ပအိၣ်မူသ့ ပလဲၤသ့ ပမၤသ့လီၤ. နီၣ်ဂံၢ်တၢနီၤ အဝဲန့ၣ်, အဝဲန့ၣ် ဘီကၠီဟဲတၢ်ကတိၤ နီၣ်ဂံၢ်တၢ, နီၣ်ဂံၢ်ခံ Johnny တဲထီၣ်ဝဲဒ်လဲၣ်, တလိၣ်လၢပှၤကီၢ်ချၢဘၣ်မၤစၢၤပှၤကျိၣ်စ့ဘၣ်, ပမၤပလဲၤပဆၢထၢၣ်န့ၣ်လီၤ. ပမၤသ့ပအီၣ်သ့လီၤ. တလိၣ်ဘၣ်လၢပှၤကီၢ်ချၢ ဘၣ်မၤစၢၤဘၣ်. Okay, နီၣ်ဂံၢ်ခံဝဲန့ၣ်, နီၣ်ဂံၢ်သၢ ခီခရဲၣ် 16 ဝီတဝီ, ဆွ့ၣ်မီကၠီအီၣ်မီအံ လၢ Congress ပူၤတၢ်အိၣ်ဖှိၣ် တဲထီၣ်ဝဲဒ်လဲၣ်, ပှၤကီၢ်ချၢဒိးရ့သးတန့ၢ်ဘၣ်, ပှၤကီၢ်ချၢနုာ်လီၤ အရွေးကောက်ပွဲတန့ၢ်ဘၣ်, ဟ့ၣ်မဲတန့ၢ် ဟ့ၣ်တၢ်ဖးတန့ၢ်ဘၣ်, ပှၤကီၢ်ချၢတဘၣ်ဃးဒီးပှၤဘၣ်. အဝဲသ့ၣ်တဲဝဲဒ်န့ၣ်, လၢခံက့ၤ ကွဲၤထူဝ့ တဲစ့ၢ်ကီး, ပှၤလၢအိၣ်လၢကီၢ်ချၢတရၢန့ၣ်န့ၣ် တဘၣ်ဃးဒီး KNU လၢၤဘၣ်န့ၣ်, အဝဲန့ၣ်ပှဲၤထံၣ်လီၤ. တၢ်ဂ့ၢ် သၢထံၣ်မ့ၢ်လွံၢ်ထံၣ်လဲၣ်, နီၣ်ဂံၢ်တၢ, နီၣ်ဂံၢ်ခံ, နီၣ်ဂံၢ်သၢ. Okay, နီၣ်ဂံၢ်လွံၢ်ထံၣ်တထံၣ်, နီၣ်ဂံၢ်လွံၢ်ထံၣ်တထံၣ်န့ၣ် အဝဲ ယသးအိၣ်တဲဒ်လီၤ. နီၣ်ဂံၢ်လွံၢ်ထံၣ်တထံၣ်န့ၣ် ဖဲပအိးထီၣ်ဝဲဒၣ်, ဖဲအဝဲ ခီခရဲၣ် 17 ဝီတဝီဝံၤလီၢ်ခံက့ၤ, ခီခရဲၣ် 17 ဝီတဝီဝံၤလီၢ်ခံက့ၤန့ၣ် KNU ထုးထီၣ်ဝဲလံာ်ဘိးဘၣ်ရၤလီၤတဘ့ၣ် statement, ပဝဲဒၣ် KNU, KNLA ဒီး KTLA ပမၤဃုာ်မၤသကိးတၢ်တသ့ဘၣ်. ပမၤဃုာ်မၤသကိးတၢ်တသ့ဘၣ်အဃိန့ၣ်, ကွဲးဝဲဒ်န့ၣ်, ပမၤဃုာ်မၤသကိးတၢ်တသ့ဘၣ်. Okay, ပှၤဝဲပှၤမၤဃုာ်မၤသကိးတၢ်ဒီးပှၤတသ့ဘၣ်န့ၣ်, ပဝဲပမၤဃုာ်မၤသကိးတၢ်ဒီးပှၤကသ့လၢကျဲဒ်လဲၣ်. ပကဘၣ်မၤအီၤဒ်လဲၣ်, ပကဘၣ်ရဲၣ်ကျဲၤအီၤဒ်လဲၣ်, အဝဲန့ၣ်အိၣ်ဒီးပတၢ်တိာ်တၢ်ရဲၣ်တၢ်ကျဲၤကၠီဒီလီၤ. အဃိန့ၣ် တၢ်သ့ၣ်တဖၣ်လၢပှၤသ့ၣ်တဖၣ်အံၤတဲဝဲန့ၣ်, အခဲအံၤ သီၣ်ထီၣ်လံ. မၤသကိးတၢ်ဒီး ပှၤထံချၢကီၢ်ချၢတသ့ဘၣ်, အခဲဃ့ထီၣ်တၢ်လၢထံကီၢ်ချၢလံနီၤ. အဃိန့ၣ် ယဲယတကါလါသုဘၣ်, သနာ်က့အိၣ်လၢတၢ်တဲဒီး ယတဲရှဲသုလီၤ. အဃိန့ၣ် ပအီၣ်မ့ၤဝါထံဆှံကိးဂၤဒဲး, ပသးမ့ၢ်ဆးဒီးဆးလီၤ, မ့ၢ်တဆးဝဲဒီးဝံၤလီၤ. အခဲအံၤန့ၣ် ပ KTLA လၢသုးက့ကီၢ်ရ့ၣ်နွံဘ့ၣ် သုးက့နွံဘ့ၣ်အပူၤန့ၣ်, လ့ၤတက့ၤကီၢ်သူလ့ၤန့ၣ် တၢ်တဒုးမူထီၣ်ဂဲၤထီၣ်အီၤဘၣ်. ပှၤအိၣ်ဒီးပှၤတၢ်တီၤတၢ်ရဲၣ်တၢ်ကျဲၤ, ပမ့ၢ်ဘၣ်တဲသုလိၤလိၤန့ၣ် ပဖု သုးက့ခိၣ်ရွှ့ ထူကဘျၣ် အိၣ်လၢသုးက့သၢ အဝဲန့ၣ်ပှၤမၤကီမၤခဲအီၤ ဒီဒူၣ်ဒီထၢလီၤ. အဃိန့ၣ် ပှၤသ့ၣ်တဖၣ်အံၤန့ၣ် ပသ့ၣ်ညါလံ, တမ့ၢ်ပှၤလီၤကီထံလီၤကီကီၢ်ဘၣ်. အဃိန့ၣ် ခီဖျိလၢတၢ်သ့ၣ်တဖၣ်အံၤအိၣ်အဃိန့ၣ်, အဃိန့ၣ်တဂီၤညါအံၤ ယဘၣ်တဲတၢ်ကတိၤဝဲ. အဃိန့ၣ် ထံဖိကီၢ်ဖိကမျၢၢ်လၢထံချၢကီၢ်ချၢခဲလၢာ် ယအဲၣ်ဒိးတဲသုဒ်အံၤလီၤ. ထီဘိန့ၣ်ယတဲသုလီၤ. ဆိကမိၣ်တၢ်မ့ၢ်ထံ ကွၢ်တၢ်မ့ၢ်ထံ, ဆိကမိၣ်တၢ်ဖျိဖျိဖျါဖျါ, သုအိၣ်ဒီးသုခိၣ်, သုအိၣ်ဒီးသုနၢ်, သုအိၣ်ဒီးသုမဲာ်ချံ တၢ်သ့ၣ်တဖၣ်န့ၣ် ကစၢ်ယွၤဟ့ၣ်လီၤသုလၢလၢပှဲၤပှဲၤလီၤ. သုကဘၣ်ပဲာ်ဖးနီၤဖးဝဲတၢ်ဂ့ၤဒီးတၢ်အၢဆၢ, တၢ်တီတၢ်လိၤဒီးတၢ်တတီတလိၤဆၢ, သုပဲာ်ဖးနီၤဖးမ့ၢ်တဘၣ်ဘၣ်န့ၣ် လီၢ်ခံကတၢၢ်န့ၣ် သံဒီးသုကသံန့ၣ် အဝဲန့ၣ် ရှဲဖဲဘၣ်န့ၣ်လီၤ. ယအဲၣ်ဒိးတဲ ယတတဲထီဒါဘၣ်ဘၣ်နီၤ, ကနၣ်မ့ၢ်ထံ, ပှၤတဲတၢ်ဒီးပှၤမၤတၢ်သ့ၣ်တဖၣ်အံၤ, ဒ်ပှၤမၤအသိးဒီးပှၤယတဲလီၤ. ကဲပကလဲၤနီၣ်ဂံၢ်ယဲၢ်ထံၣ်တထံၣ်, ပှၤအိးထီၣ်တၢ်ဒုးမဲာ်သၣ်, ပှၤအိးထီၣ်တၢ်ဒုးမဲာ်သၣ်ပှၤဒုးတၢ်, ပှၤအိးထီၣ်တၢ်ဒုးမဲာ်သၣ်ပှၤဒုးတၢ်န့ၣ် ဂ့ၤလီၤ တဂ့ၤဘၣ်တမ့ၢ်ဘၣ်. ဘၣ်ဆၣ်သနာ်က့န့ၣ် ပှၤဒုးန့ၢ်ထံဒုးန့ၢ်ကီၢ်ဧါ, ပှၤမၤဝဲဒၣ် အလွဲသုံးစားတၢ်မၤန့ၣ် ပကကွၢ်အီၤ. အခဲအံၤန့ၣ် နီၣ်ဂံၢ်ယဲၢ်ထံၣ်တထံၣ်န့ၣ် တၢ်ဘၣ်ဂ့ၤဂီၤ အိၣ်ဒီးပှၤဒ်လဲၣ်န့ၣ် အိၣ်ဒီးပှၤထံဖိကီၢ်ဖိကမျၢၢ်နီၤ. အဝဲ ဒ်လဲၣ်န့ၣ် လၢပီကျိတကပၤနီၤ, လၢသုးက့လွံၢ်လၢပီကျိတကပၤန့ၣ် ကၠီမုၢ်ဂ့ၤလဲၤလီၤခး ဝ့ၢ်မတၤ လၢအခီၣ်ထံးန့ၣ် လဲၤလီၤမၤသကိးတၢ်ဒီး ပယီၤလီၤလၢ အဝဲသ့ၣ် ကၠီဖိဆံးတသံဒံးဆၢကတီၢ်န့ၣ် လဲၤတုၤလၢဝ့ၢ်မတၤ လဲၤနုာ်လီၤလၢဝ့ၢ်မတၤလၢဝ့ၢ်ဝံၤ လဲၤအီၣ်ဃုာ်အီဃုာ်ဒီး သံဒီးပယီၤ လၢခံက့ၤန့ၣ်ဒီး ဖဲပူၤကွံာ် ယွၤနံၤယွၤသီအံၤဒီး အဝဲသ့ၣ် လဲၤထီၣ်ခးက့ၤဝဲဒၣ်ဝ့ၢ်မတၤန့ၣ် ဒီးန့ၢ်က့ၤဝဲတၢ်ဖိတၢ်လံၤဒီးန့ၣ် အဃိန့ၣ် တၢ်တခါအံၤန့ၣ် မ့ၢ်တၢ်လၢအလီၤနၤ မ့ၢ်တၢ်လၢအတလီၤနၤဘၣ်အီၤဒီး ပကဘၣ်ကွၢ်ဒံး တၢ်တခါအံၤန့ၣ် လဲၤဝဲသးဒ်သိးဒီး ပှၤထိကၠူဝဲဒၣ် PDF တၢ်စုနၢသၢဘိဒီးန့ၣ် လဲၣ်သီကၠီဒီးန့ၣ်နီၤ, ပှၤထိကၠူဝဲဒၣ် PDF ဖိဒီးန့ၣ် မ့ၢ်သံလီၤစှၤဝံၤ လွံၢ်ဂၤယဲၢ်ဂၤတဘျီ လွံၢ်ဂၤယဲၢ်ဂၤ အဂၤ 10 တဘျီ လွံၢ်ဂၤယဲၢ်ဂၤ အဂၤ 10 လၢခံက့ၤန့ၣ် ဟူးတန့ၢ်ဘၣ်. အဃိန့ၣ် ပယီၤတၢ်မူလၢအိၣ်လၢ မၠၣ်ဝတံၤတဂၤန့ၣ် တဲဝဲလံ, လိၣ်ပစံး တဲဝဲ, လိၣ်ပစံး ခဏလေး သူတို့မောမှာပဲ သူတို့မောမှာပဲနော် လိၣ်ပစံး ပကတဲလဲၣ် လီၢ်ခံကတၢၢ်န့ၣ် လီၤဘှံးလီၤမးနီၤ. အဃိန့ၣ် ပှၤတရၢန့ၣ် ဒုးတၢ်အိၣ်ဒီးတၢ်ရဲၣ်တၢ်ကျဲၤ, အဃိန့ၣ် ယကတဲတၢ်ဒ်သိးပှၤအဝဲကၠီဒုလီၤနီၤ ပှၤမၤလီၤ. သုးက့ဃု သုးခိၣ်ယၤနၢၤ, သုးခိၣ်ယၤနၢၤ အမါဖိသၣ်ပာ်ဝဲဒၣ်လၢ ရၤမတံပူၤန့ၣ် အကစၢ်ဟးဒုးပယီၤ, ဝံၤက့ၤဟးလၢအမါအိၣ်, သုသ့ၣ်ညါ, ဖုကစၢၢ်အိၣ်လၢကီၢ်အမဲရကၤအံၤ တၢ်ဆၢတလီၤတဲာ်တိာ်ဘၣ်, တတဲကြီတၢ်ဘၣ်, တဲဒၣ်ဒီးသုလိၤလိၤဖိလီၤ, တဲဒၣ်ဒီးသုရှဲရှဲဖိလီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ယအဲၣ်ဒိးတဲဘၣ်ပှၤ နိၣ်ဖိဃးမဲာ် ပှၤကိးလီၤသးလၢလ့လ့တဂၤအံၤ တလိၣ်နကွဲးဘှံးဂီၤနစုဘၣ်. နတၢ်ကတိၤဖျၢၣ်န့ၣ် လၢအမဲာ်ပိာ်ပူၤန့ၣ် ယကစူၤလီၤ နတၢ်ခဲလၢာ်လီၤ. ကွဲးလၢနကွဲးကဲ, နသုကဲဝဲဒၣ်မ့ၢ်အီၤလဲၣ် ထွံၣ်မီၤကဲန့ၣ်ဒၣ် ပသ့ၣ်ညါပကွၢ်ဃီၤ သုကွဲးဒၣ်သ့ၣ်တဖၣ်န့ၣ် ပသ့ၣ်ညါတကဲလၢၤဘၣ်. တလိၣ်ဟဲထီဒါတၢ်ဘၣ်. နထီဒါတၢ်ယံာ်ယံာ် အိၣ်ဒၣ်နကသံလီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ကြၢးပဘၣ်ပျီၢ်သး, နီၣ်ဂံၢ်တၢတထံၣ်, ကဲ, ပကလဲၤဆူနီၣ်ဂံၢ်ခံ, နီၣ်ဂံၢ်ခံတထံၣ်တထံၣ်န့ၣ် နီၣ်ဂံၢ်ခံထံၣ်တထံၣ်န့ၣ် ကညီတမ့ၢ်ပယီၤဘၣ်, တၢ်လၢကညီန့ၣ်တမ့ၢ်ပယီၤဘၣ် သ့ၣ်ညါအီၤ, ပယီၤနာ်က့တမ့ၢ်ကညီဘၣ်, ပှၤကညီဖိသ့ၣ်နီၤ အဃိန့ၣ် ကနၣ်မ့ၢ်ထံလ့လ့ယတဲဒၣ်န့ၣ်, နမ့ၢ်ပယီၤဧါ နမ့ၢ်ကညီဧါ နမ့မ့ၢ်ကညီန့ၣ် နမၤပာ်သဲးသးဒီးပယီၤတသ့ဘၣ်. အဃိန့ၣ် ယကတဲနၤ, ပယီၤတမ့ၢ်ကညီဘၣ်, ကညီတမ့ၢ်ပယီၤဘၣ်. ပယီၤမ့ၢ်အိၣ်ဒီးအထံကီၢ် ကညီကဘၣ်အိၣ်ဒီးအထံကီၢ်လီၤတံၢ်လီၤဆဲး, သ့ၣ်ညါအီၤဝဲန့ၣ်. အဃိန့ၣ် အိၣ်အံၤဒီး ပှၤကညီလၢအကထိလၢအကလးလၢအကကွဲၢ်ဟဲထီဒါတၢ်တအိၣ်နီတဂၤ အိၣ်ဝဲပှၤတဂၤအံၤ ပှၤဃးခိၣ်တဂၤအံၤဒီး တၢ်အံၤဒီးတၢ် ပသ့ၣ်ညါလံတကံလီၤဒီး တၢ်အံၤတၢ်တဂ့ၤဒၣ်ဘၣ်. အဃိန့ၣ် တၢ်ကၢၣ်သးတဲ, အဃိန့ၣ် ယအဲၣ်ဒိးတဲသုဒ်န့ၣ်, အဃိန့ၣ် ကညီတမ့ၢ်ပယီၤဘၣ်, ပယီၤတမ့ၢ်ကညီဘၣ်. ပအိၣ်ဃုာ်အီၣ်ဃုာ်မ့ၢ်သ့ဘၣ်ဆၣ်သနာ်က့န့ၣ် တမ့ၢ်တကလုာ်ဃီဘၣ်. ကဘၣ်အိၣ်ဒီးတၢ်ပၢတၢ်ဆှၢတဂၤလီၤဆီဆီ, တမ့ၢ်လၢပကဘၣ်လဲၤမၤထီၣ်ဖဲးရိဖဲးရၢ ယူၤတၢယူၤန့ၣ် ကၢ်သိးနကၠီတီနံ ကၠီကွဲၤထူဝ့ ကၠီတၤဒိၣ်မူရၢတဲဝဲန့ၣ်ဘၣ်. ပယီၤကီၢ်မ့ၢ်အိၣ်န့ၣ် ကညီကီၢ်ကဘၣ်အိၣ် ဖိသ့ၣ်လံၤသ့ၣ်, တိၢ်နီၣ်န့ၣ်အဝဲန့ၣ်, ပှၤကညီဖိကီၢ်ဒဲး, ကီၢ်သူလ့ၤဖိမုၣ်ဖိခွါခဲလၢာ်, ပဆီလီၤကီၢ်သူလ့ၤအံၤန့ၣ် တမ့ၢ်ပမၤကြီမၤကမီၤတၢ်ဘၣ်. ပမၤတၢ်အိၣ်ဒီးအကီၢ်ထဲးဒီးအမိၢ်လံၤမိၢ်ပှၢ်, ကီၢ်သူလ့ၤအတၢ်ဆီလီၤပာ်လီၤ အဲကလံးကွဲးပာ်လီၤ အဲကလံးပာ်လီၤဝဲဒၣ် တၢ်စဲပနီၣ်သ့ၣ်တဖၣ်အံၤ အိၣ်ဒီးအလံာ်လဲၢ်လီၤတံၢ်လီၤဆဲး, ကတဲသုရှဲရှဲဖိလီၤ. ဖဲ 1826 န့ၣ် အဲကလံးန့ၣ် ဘၣ်ရဲၣ်ကျဲၤလီၤဝဲ လံာ်သ့ၣ်တဖၣ်အံၤ ဒီးပာ်ဂၢၢ်ပာ်ကျၢၤဝဲဒၣ်ဖဲ ဒုတိယကမ္ဘာစစ် 41 န့ၣ် ပာ်ဂၢၢ်ပာ်ကျၢၤဝဲလၢပှၤကညီန့ၣ် ကဘၣ်အိၣ်က့ၤဒီးအထံကီၢ်တက့ၢ် လၢကီၢ်သူလ့ၤကီၢ်လါဝံၤန့ၣ်, အဃိန့ၣ် တၢ်ဂ့ၢ်တရၢအံၤ ဒ်ယံာ်ဒ်ဖျါအါထီၣ်ကွ့ၢ်ကွ့ၢ်လီၤ. ယတီၣ်ထီၣ်သရၣ်အိၣ်တဂၤ အဝဲဖိဒိၣ်ခွါအိၣ်တဂၤ, အဝဲကီၢ်သူလ့ၤမတၤလဲၣ် ကီၢ်သူရ့ၣ် ယကိးပီၤခံတဘၣ်န့ၣ် တၢ်ဂၤန့ၣ် အဝဲတီၣ်ထီၣ်ဝဲတၢ်ဂ့ၢ်လၢသရၣ်တဂၤန့ၣ် အဝဲယတဲဖျါထီၣ်ဝဲတၢ်ဂ့ၢ်တၢ်ကျိၤလၢ ပံတစၢ်အစိၤခါ တၢ်ရဲၣ်တၢ်ကျဲၤသ့ၣ်တဖၣ်, အဃိန့ၣ် လၢအဲကလံးစိၤခါန့ၣ် တၢ်သ့ၣ်တဖၣ်န့ၣ် ဖျါထီၣ်လီၤတံၢ်လီၤဆဲး အါထီၣ်ရုၢ်ရုၢ်လီၤ. အဃိန့ၣ် ပသးဆံးသးဂီၤလီၢ်တအိၣ်ဘၣ် ကီၢ်သူလ့ၤဖိမုၣ်ဖိခွါသ့ၣ်နီၤ, လီၢ်ခံကတၢၢ်န့ၣ် လီၢ်ခံကတၢၢ်န့ၣ် ပကအိၣ်ဒီးတၢ်မၤနၢၤ, ပှၤသူစၢ်သးဘီၣ်စၢၤသွဲၣ်သီသ့ၣ်တဖၣ် ဖးလံာ်ဖးလဲၢ်မ့ၢ်အါ, ဃုသ့ၣ်ညါက့ၤ သုပှၤကလုာ်ဂ့ၢ်ဝီ, ကလုာ်ဂ့ၢ်ဝီန့ၣ်မ့ၢ်ထံရူၢ်ကီၢ်သဲးလီၤ. ကလုာ်ဂ့ၢ်ဝီန့ၣ်မ့ၢ်ထံရူၢ်ကီၢ်သဲးလီၤ. အဃိန့ၣ်ထီဘိန့ၣ်ယတဲလီၤ. တၢ်လၢကလုာ်ဂ့ၢ်ဝီန့ၣ် ဟဲလၢ ထံရူၢ်ကီၢ်သဲးန့ၣ် တဟဲလၢတၢ်ဃၣ်ဃုာ်ဃၣ်ကၢၤဘၣ်. ဟဲလၢ ထံရူၢ်ကီၢ်သဲး ကလုာ်ဂ့ၢ်ဝီအဃိဒီး ကဲထီၣ်က့ၤထံရူၢ်ကီၢ်သဲးလီၤ. ထံရူၢ်ကီၢ်သဲးန့ၣ် ကဲထီၣ်ဝဲ စားဝတ်နေရေး အပတီၢ်လီၤ. စားဝတ်နေရေး အိမ်ထောင်ရေး လူ့အခွင့်အရေး တၢ်သ့ၣ်တဖၣ်န့ၣ် တၢ်အရေးသ့ၣ်တဖၣ်န့ၣ် အဃိန့ၣ် ကဲထီၣ်ဝဲ နိုင်ငံရေး အဃိန့ၣ် ယအဲၣ်ဒိးတဲသုဒ်န့ၣ် အဃိန့ၣ် ပှၤလၢကဂဲၤဆၢထၢၣ်ပၢက့ၤထံပၢက့ၤကီၢ် သူၣ်ထီၣ်ဆီလီၤ ဂၢၢ်ကျၢၤဖီၣ်ဂၢၢ်ဖီၣ်ကျၢၤက့ၤမိၢ်ပၢ်ဖံဖု အဝဲစးဒုရၢန့ၣ် အိၣ်ဒၣ်ပှၤသူၣ်ဘီၣ်သးစၢ်လၢ ဒ်သိးပယဲၢ်ပဖိတစိၤ ပဝဲရဲၣ်အံၤ ပမုၢ်ကလီၤနုာ်လီၤ ပသ့ၣ်မုၢ်ခံ ဘူးထီၣ်လၢကကတၢၢ်လံ ပသ့ၣ်မုၢ်ခံဘူးထီၣ်လၢကကတၢၢ်လံ သ့ၣ်မုၢ်ခံလဲၤဆူဖးဖီတကွၢ်ဘျီ နနာ်လီၤသးဒူဒူတဘူၣ်လၢၤဘၣ်. အဃိန့ၣ် ယအဲၣ်ဒိးတဲဟူဘၣ် ယပှၤကလုာ်ထံဖိကီၢ်ဖိ သူၣ်ဘီၣ်သးစၢ်သ့ၣ်တဖၣ် ဂုာ်ကျဲးစၢးဖးလံာ်ဖးလဲၢ်မ့ၢ်အါ, ဂုာ်ကျဲးစၢးဃုသ့ၣ်ညါ နၢ်ပၢၢ်က့ၤသုပှၤကလုာ်ဂ့ၢ်ဝီ မ့ၢ်အါ, သုပှၤကလုာ်ဂ့ၢ်ဝီမ့ၢ်အိၣ်ဒီးသုန့ၣ် ထံရူၢ်ကီၢ်သဲးအိၣ်ဒီးသုဖဲန့ၣ်တဘျီဃီလီၤ. ယအဲၣ်ဒိးတဲ တ တမ့ၢ်လၢသုကဘၣ်လဲၤထီၣ်ဝဲဒၣ် နိုင်ငံတနိုင်ငံရေး လၢဝဲကၠီဒုလၢန့ၣ်လၢယွၤ, ဖးက့ၤလၢသု တၢ်စံၣ်စိၤတဲစိၤလၢကလုာ်ဂ့ၢ်ဝီသ့ၣ်တဖၣ်န့ၣ် ဒုၣ်ဒါန့ၣ် လၢစီၤပၤစိၤန့ၣ် အသ့ၣ်ဝဲစီၤပၤစိၤန့ၣ် မၤနၢၤအီၣ်ပှၤ မၤဃၣ်အီၣ်ပှၤ မၤဆူးမၤဆါ မၤဟံးဆူၣ်ဟံးကၠီၤ မၤဆူးမၤဆါဝဲ, တၢ်ရၢန့ၣ် က့ၤဘျးစက့ၤက့ၤသးထံဂီၢ်လၢ နိုင်ငံရေး ခဲလၢာ်လီၤ. အဃိန့ၣ် ယအဲၣ်ဒိးတဲသုန့ၣ် ကလိပကလူၤဃုပှၤ ပှၤပယီၤဖိအ နိုင်ငံရေး န့ၣ် ဃုဆိလၢပကစၢ် နိုင်ငံရေး, ဃုဆိက့ၤလၢပပှၤကလုာ်ဂ့ၢ်ဝီ, သုတဘၣ်ဃုဆိလၢ အဝဲဒၣ် ဖဆပလ မ့ၢ်အီၤလဲၤဒီး အဂ့ၢ်ဝီ တၢ်ရၢန့ၣ်ဘၣ်. အဃိန့ၣ် အဘျုးတအိၣ်ဘၣ်. နၢ်ဟူဧါလံလံ, နတကျၢၤသံ အိၣ်ဒၣ်နဟဲတဲဆါယၤ, ယသးတဂ့ၤနၤဘၣ် ယတဲနၤ, ယသးမ့ၢ်တဂ့ၤနၤဘၣ် ယချးထီၣ်ယုၢ်ထးကလၤန့ၣ် တၢ်တကၢၢ်လၢနဂီၢ်ဘၣ်. အဃိန့ၣ် တမ့ၢ်ယတဲပျံၤနၤဘၣ်, တၢ်လၢဖုကစၢၢ်အံၤ သုသ့ၣ်ညါတၢ်လီၤ, ပှၤကညီသးဆးဖဲကြၢးလီၤ. တၢ်မၤ ကဲထီၣ်ဘၣ်လၢနသုးက့ခိၣ်လံဒီး ဘၣ်မၤဆးထီၣ်ယသးကဲးနီၤ. အဃိန့ၣ် နတကဲဘၣ်ဖုကစၢၢ်သရၣ်ဘၣ်, နထီဒါနၤဖုကစၢၢ်လဲၣ် ကူနဘၣ်ကဲဖုကစၢၢ်ပျဲၢ်လီၤ. လၢညါလံၤလံၤ နကဲဖုကစၢၢ်ပျဲၢ် ကဲကၢ်ဃီ, တလိၣ်နထီဒါအီၤဘၣ်. အဃိန့ၣ် ယအဲၣ်ဒိးတဲနၤယၤန့ၣ်လီၤ. နထီဒါဘျဲထီဒါ နဘၣ်ကဲဖုကစၢၢ်ပျဲၢ်လီၤ. လီၢ်ခံကစၢၢ်န့ၣ် နကဘၣ်ဘါထီၣ်လီၤ ဖုကစၢၢ်နစုနၢဘံၣ်တၢ်ကျါန့ၣ် တၢ်ကကွၢ်နၤတဘျီလီၤ. အဝဲန့ၣ်တၢ်ဂ့ၢ်ခံထံၣ်တထံၣ်နီၤ. အဝဲတၢ်ဂ့ၢ်တၢတထံၣ် တၢ်ဂ့ၢ်ခံထံၣ်တထံၣ် ပှၤကညီန့ၣ် တမ့ၢ်ပယီၤဘၣ်, ပယီၤတမ့ၢ်ပှၤကညီဘၣ်. ပယီၤကီၢ်မ့ၢ်အိၣ် ပှၤကညီကီၢ်ကဘၣ်အိၣ်, ကဲ ကလဲၤလၢတၢ်ဂ့ၢ်သၢထံၣ်တထံၣ်, တၢ်ဂ့ၢ်သၢထံၣ်တထံၣ်န့ၣ် ယကတဲဒၣ်ရှဲရှဲလီၤ. ယကတဲလၢပယီၤကျိာ်လီၤ. ဘၣ်မတၤလဲၣ်, တၢ်ဝဲအံၤန့ၣ် ယကွၢ်တၢ်ဝဲအံၤန့ၣ် တၢ်လၢအလီၤရၢၢ်လီၤစၢၤ ဒီး ပှၤပယီၤဖိဟဲတဲသကိးတၢ်ဒီးယၤန့ၣ် သ့ၣ်ညါဝဲတၢ်ခါအံၤ, အဃိန့ၣ် သ့ၣ်ညါဝဲအဃိန့ၣ် ယအဲၣ်ဒိးတဲထွဲက့ၤဝဲတၢ်ဂ့ၢ်တခါအံၤ, နာ်က့တၢ်လၢယၤန့ၣ် တိုင်းရင်းသားန့ၣ် ယပာ်လၢတိုင်းရင်းသားလီၤ, ယတပာ်လၢယကစၢ်ပှၤကလုာ်ဘၣ်. အဃိန့ၣ် ပကတဲဒ်လဲၣ်, ပမ့ၢ်တဲဒီး ပမ့ၢ်တဲပယီၤကလုာ်မီၢ်စိရိၤမၤအၢမၤသီတၢ်ဒီး ပယီၤကလုာ်လၢအတမၤအၢမၤသီတၢ်ဘၣ် တရၢအိၣ်ဖျူၣ်ဒီး အိၣ်စ့ၢ်ကီး နကွၢ်ကသိးဒီးလၢ အဝဲကဒုန့ၣ် လၢစကဲတကပၤန့ၣ် လဲၤထီၣ်လၢမိၢ်ယွၤ က့ၤထီၣ်လၢစကဲ လၢဝဲကဒုလၢသ့ၣ်ဖံၣ်ကျါလၢ က့ၤထီၣ်ဆူဘၣ်န့ၣ်တကပၤန့ၣ် ယဖါတံၢ်တဂၤလဲၤကွၢ်ကဆီ လဲၤကဲန့ၢ်ပယီၤပဒိၣ်အပျဲၢ်လၢညါ တဲယၤပယီၤမုၣ်ကျါန့ၣ်ဒုး ကသိးလၢပအိၣ်အံၤလီၤ တဲယၤ အိၣ်ဒီးတၢ်တီတၢ်လိၤ, သနာ်က့ပယီၤမုၣ်ကျါဒိၣ်တၢ်တဂ့ၤဝဲနီတဂၤဘၣ်န့ၣ် တဲယၤ, အိၣ်ဝဲညၣ်သူပံလံသူပံလံသူပံလံ မ့ၢ်နလဲၤအိၣ်တကိးဒုး မ့မ့ၢ်ထံချီကါဒီးပဲလီၤဒုး တဲယၤ နအီၣ်တကဲဘၣ်နီၤ, အဝဲ ပဲကၠါနီၤ အဝဲဒၣ် အဝဲကဒုမး ကလဲၣ်ပဲရၢန့ၣ် တဲယၤ ကလဲၣ်ပဲဝံၤဒီးဒီးပဲ အဝဲကဒုမး ကိးတဘၣ်လဲၣ် ပဲဘီဘီန့ၣ် ပှၤရဲၣ်မၤအီၣ်ပဲလီၤ တဲယၤ, အဃိန့ၣ် တၢ်တီတၢ်လိၤ လဲၤလီၤတီၤလဲၤလီၤဒဲတဟံးအီၣ်ညီလိာ်သးတၢ်နီတစဲးဘၣ် တဲယၤ, ဒ်သိးသိးလၢပအိၣ်လီၤ တဲယၤ အဃိန့ၣ်ဒီး ယကနၣ်လၢဘိးနဂါမၤသီၣ်သးန့ၣ်ဒီး ယကဲက့ၤ, ဘိးနဂါဒုးတၢ်အဲၣ်ဒိးသူၣ်ထီၣ်ဝဲဒၣ် ပြည်နယ် လီၤမးနီၤ, ပမၤပြည်နယ် ပမၤအုပ်ချုပ်ပိုင်ခွင့်ပြည်နယ် သူလိုချင်တာနော်။ အခုက ကျွန်တော်ပြောကြားချင်တာ ဗမာစကားနည်းနည်းပြောချင်တယ် အဲ့ဒီကိစ္စ။ အခုက PDF ကလေးတွေက တော့ ဟို ကယားပြည်နယ်မှာ အေးဆေးလို့ နေလို့ရတယ်။ တူတူစစ်တိုက်တယ်။ တူတူသွားလာတယ်။ ဒါပေမဲ့ ကရင်ပြည်နယ်က သတိထားဖို့ အရေးကြီးတယ်။ ကျွန်တော်တို့ ကရင်ပြည်နယ်မှာ တက်တိုးပဲ ပြောမယ်နော်။ တက်တိုးပဲ ပြောမယ်။ ကျွန်တော်တို့ ကရင်ပြည်နယ်က ကျွန်တော်တို့ အဖွဲ့သား KNU အဖွဲ့သားတွေက တော့ မင်းအောင်လှိုင် ဘောမ တချို့တော့ မင်းအောင်လှိုင် ဘောမဖြစ်သွားတယ်လေ။ ဒါကြောင့် PDF ကလေးတွေက 3 နှစ်တောအတွင်းမှာ မြို့ဘယ်နှစ်မြို့ သိမ်းလို့ရပြီလဲဆိုတာ အဲ့ဒါ စဉ်းစားဖို့ အရေးကြီးတယ်နော်။ ကရင်ပြည်နယ်မှာ ကရင်ပြည်နယ်မှာ မြို့ဘယ်နှစ်မြို့လောက် သိမ်းရပြီလဲဆိုတာ စဉ်းစားဖို့ အရေးကြီးတယ်။ အဖိုးနော် အဖိုးဖူးကျား သေချာကြည့်ထား။ အဖိုးဖူးကျား မပြောဘူး၊ ပြောရင် တဲ့တိုပဲ ပြောတယ်နော်။ KTLA တပ်မဟာမှူး ငါ ရှင်းရှင်းပဲ ဖော်ပြမယ်။ ဘယ်သူမှ မကြောက်ဘူး။ တပ်မဟာ 6 မှာနော်။ ဒါကြောင့် အဖိုးပြောကြားချင်တာ ခင်ဗျားတို့တွေက လူများ ထိုးကျွေးပလိုက်တာ အယောက်ဘယ်နှစ်ရာ သေပြီလဲဆိုတာ ခင်ဗျားတို့ သိလား။ ခင်ဗျားတို့ကို ခင်ဗျားတို့ သိလားလို့ အဲ့လို မေးချင်တယ်။ အခု အဖိုးမှာ အဖိုးက နိုင်ငံတကာမှာ နေပေမဲ့ မျက်စိက ဟိုး စစ်မြေပြင်မှာ အမြဲပဲ ရှိနေတယ်။ ဘယ်သူသေတာလဲ၊ ဘယ်သူကျန်တာလဲ၊ ဘယ်သူလုပ်တာလဲဆိုတာ အမြဲတမ်းပဲ အဖိုးသိနေတယ်နော်။ ဒါကြောင့် သတိထားဖို့ အရေးကြီးတယ်။ Okay လေးလေး နင်လည်း သတိထားဖို့ အရေးကြီးတယ်။ ခင်ဗျားက မင်းအောင်လှိုင် ဘောမပဲ ဖြစ်နေတော့ တူတူပါပဲ။ နင်က ကွယ်ထူဝင်းတို့နဲ့ တစ်ဆက်တည်းပေါ့။ ကွယ်ထူဝင်းတို့ ကျော်သောနည်းတို့နဲ့ တူတူပါပဲ။ မင်းတို့ လောင်းကစားအဖွဲ့ အဖွဲ့အစည်းတွေ အဖွဲ့တွေပဲ။ အခုနေ့ ရဲတော် တေရတွေနေလို့နော်။ အဲ့လိုပဲ အဖိုး မှာကြားချင်တာ။ သတိထားဖို့ အရေးကြီးတယ်။ အေး အဲ့ဒါ မင်းအောင်လှိုင် ဘောမက KNU ဘက်မှာ မရှိတော့ဘူးဆိုရင် ကျွန်တော်တို့ တိုင်းပြည်ဟာ ကရင်ပြည်နယ်မကဘူးနော်။ ကရင်တနိုင်ငံ ဗမာတနိုင်ငံလုံး အေးချမ်းဖို့ အလားအလာရှိတယ်။ အလားအလာများတယ်။ အခုကတော့ မစဉ်းစားနဲ့။ စဉ်းစားလဲ အပူပဲ။ ဒါကြောင့် PDF ကလေးတွေ သေချာကြည့်ပါ။ အခုက ကျော်မုၢ်ဂ့ၤ စစ်သွားတိုက်နေတာ။ စစ်သွားတိုက်နေတာ အဲ့ဒီဂွင်မှာ ဟို 2015 တုန်းက သူတို့တွေက ရေကန်တာလုပ်မယ်၊ ခဲတွေ ရွှေတွင်းတွေ ခဲတွင်းတွေ ဖော်ဆောင်မယ်၊ ကုမ္ပဏီထောင်မယ်။ အဲ့ဒီဂွင်မှာ သယံဇာတ ကြွယ်ဝတာကိုး။ ဒါကြောင့် အခုက ရွာသူရွာသားတွေ မပြားပြားအောင် သူတို့ ဖန်တီးတာ။ စစ်တိုက်တာ မဟုတ်ဘူး။ အဲ့ဒါနော် ရှင်းရှင်းပဲ။ နင်တို့ကို ဖိုးပြောပြမယ်နော်။ PDF ကလေးတွေ နင်တို့ သတိမရှိရင် အလကားသေ ဒါပဲရှိတယ်။ ခင်ဗျားတို့ နာမည်မထွက်ဘူး။ အခုက PDF ကလေးတွေက ဘယ်လောက်သေပြီလဲဆိုတာ နာမည်ရှိလား။ နာမည်တစ်ယောက်မှ မထွက်ဘူး။ အဲ့ဒါ သတိထားဖို့ အရေးကြီးတယ်။ ချောင်းနှစ်ခွ တိုက်ပွဲမှာ ဘယ်လောက်ကျဆုံးလဲဆိုတာ နည်းနည်းနောနောနဲ့ လူမဟုတ်ဘူးနော်။ အဲ့ဒါ PDF ကလေးတွေ နင်တို့ခံရတာ အဲ့ဒါ စိတ်မကောင်းဘူး။ ကျွန်တော်တို့ လူသားချင်းချင်းပဲ။ အဲ့လိုပုံစံမျိုးနဲ့ ဒါ မသင့်တော်ဘူးပေါ့နော်။ အေး အဲ့လိုပဲနော်။ Okay နောက်ထပ်တစ်ချက် လေးချက်တစ်ချက်မှာ အဖိုး မှာကြားချင်တယ်။ ကျွန်တော်တို့ KTLA တို့အားလုံး နားမယောင်ပါးမယောင်နဲ့နော်၊ အားလုံး နားမယောင်ပါးမယောင်နဲ့ KTLA က KTLA နိုင်ငံက ကော်သူလေးနိုင်ငံက အင်္ဂလိပ် ထည့်ထားပေးတာ ဟိုး 1826 တုန်းကနော်၊ 1826 တုန်းက ပြီးတဲ့နောက်ပိုင်းမှာ 1941 မှာ အတည်ပြုထားတယ်။ ဒါ ကရင်နိုင်ငံ ရှိကိုရှိရမယ်။ ဒါကြောင့် ဗမာနိုင်ငံရှိရင် ကရင်နိုင်ငံရှိရမယ်။ အဲ့လိုပဲ အဖိုးပြောကြားချင်တာ။ တၢ် ဗမာငြိမ်းချမ်းရေးလိုချင်ရင် တိုက်ယူနော်။ တိုက်ပြီး ဘယ်လိုပြောမလဲ လက်ဝါးကြီးမအုပ်နဲ့။ NUG လိုလို ဘာလိုလို ညာလိုလို မလုပ်နဲ့။ ဒါ ပြည်နယ်ခွဲ ပြည်နယ်တည်ဆောက် ပြည်နယ်ခွဲပြီး Federal Democracy သွား အေးအေးဆေးဆေးပါ။ အဲ့ဒါ တိုင်းရင်းသားအားလုံး အဲ့လိုပဲလုပ်ရမယ်။ အဲ့လိုမလုပ်လို့ရှိရင် တပါတီတစနစ် Federal Democracy Federal Unit အဲ့ဒါ စောက်ပိုစကားတွေနော်။ အပိုစကားတွေ အဲ့ဒါ အပိုစကားတွေ ပြောလို့မရဘူး။ အဲ့ဒါမျိုးတွေက သင့်လည်းမသင့်တော်ဘူး။ တိုင်းရင်းသားလည်း လက်မခံဘူးနော်။ တိုင်းရင်းသားတွေက လိုချင်တာ confederation လိုချင်တာနော်။ ကိုယ်ပိုင်အုပ်ချုပ်ပိုင်ခွင့် ကိုယ်ပိုင်အုပ်ချုပ်ပိုင်ခွင့် လိုချင်တာ။ ဒါနော် မင်းအောင်လှိုင် ဘောမလေးလေး ငါပြောတဲ့စကားကို အားလုံးနားထောင်။ ဒါပေမဲ့ နင့်စာတော့ တစ်လုံးမှ ကျွန်တော် Messenger ထဲမှာ မထည့်ထားဘူးနော်။ အဲ့ဒါ စောက်ရူးစောက်ပိုတွေ လာမလုပ်နဲ့။ နင်က နို့ဖိုးခေတ်မှာ နင်တို့ကလည်း ငါ့ဆရာမဟုတ်ဘူး နင်လည်း။ အမြဲတမ်း ငါ့တပည့်ပဲ။ နင်ဘယ်လိုပဲပြော နင်ဘယ်လိုပဲဆို ငါ့ကို ဘယ်လိုပဲဆဲဆဲ နင့်ကို ငါ ဂရုမစိုက်ဘူးနော်။ အေး အဲ့ဒါပဲ မှာကြားချင်တယ်နော်။ ဒါကြောင့် အခုက အဖိုးမှာကြားချင်တာ အဖိုးမှာကြားပြောကြားချင်တာ ကော်သူးလေ မလိုလားတဲ့လူကို အဲ့ဒါ ရန်သူပဲဆိုတာ အဲ့ဒါမှတ်ထားနော်။ ကော်သူးလေ မလိုလားတဲ့လူကို ရန်သူပဲနော်။ ကော်သူးလေ လိုလားလို့ရှိရင် ကော်သူးလေလမ်းကိုသွား။ မင်းအောင်လှိုင်နဲ့ သွားဖက်စားလို့ ဖက်ဆစ်လို့ သွားမလုပ်နဲ့။ အခုက BGF မင်းအောင်လှိုင်နဲ့ ပေါင်းတယ်နော်။ KNU မင်းအောင်လှိုင်နဲ့ ပေါင်းတယ်။ ခွာလို့မရဘူး သူတို့တွေက။ အမမ PGF မပေါ်လာလို့ရှိရင် KNU က ပျောက်သွားတာကြာပြီနော်။ ပျောက်သွားတာကြာပြီ။ အဲ့ဒါ ပြောစရာမရှိတော့ဘူး။ PDF ပေါ်လာလို့နော် ဘုရားသခင် ဖန်တီးထားလို့ KNU က ပျောက်လည်း မပျောက်ရဲဘူး။ မပျောက်ရဲလည်း သူတို့ တအားဖိနေတယ်။ အခုက PDF ကလေးတွေက ဖိနှိပ်အောက်မှာ နေနေရတယ် ခံနေရတယ်။ ကိုသိပါတယ်။ အဲ့ဒါ အပြင်မှာ ကိုမြင်နေတာပဲ။ ဘောလုံးကန်တဲ့အဖွဲ့မှာ သူတို့ချင်းချင်းနဲ့ သူတို့မတွေ့ကြဘူး။ အပြင်မှာ လူများတွေ့နေ။ ဘယ်သူခြေမှားလဲ ဘယ်သူလက်မှားလဲ ဘယ်သူခြေပျော့လဲ ဘယ်သူခြေမှားလဲဆိုတာ အကုန်အပြင်မှာ အပြင်လူက သိကြတယ်။ ဖးယၤနၢ်ဖးအဲၣ်နၤ မူဝံၤ အခံနံၤ comment လီၤနံၤ ဖးသီဒိၣ်ဒိၣ် တဘူၣ်ဒီးဘူးဒီး Okay အဃိန့ၣ် အဝဲ ယအဲၣ်ဒိးတဲယၤလီၤမ့ၢ်နီၤ တၢ်ဂ့ၢ်တၢ်ကျိၤဒုး ယအဲၣ်ဒိးတဲက့ၤဒီး တၢ်ဂ့ၢ် ဃုထံၣ်တံၢ် နောက်ဆုံးပွဲ နောက်ဆုံးပွဲ သတင်းကောင်းနော် နောက်ဆုံးပွဲ သတင်းကောင်း KNA BGF အသွင်ကူးပြောင်းမယ်တဲ့ KNA သူတို့သတ်မှတ်တာ ဟိုးလွန်ခဲ့တဲ့ 22 ရက်မှာလား နောက်ပြီးတော့ ရက်ကုန်မလား တစ်လပိုင်းမလား ကိုက သတင်းကတော့ ထွက်နေတယ်။ တိုင်းသူပြည်သားအားလုံး အားလုံး အားလုံး နော် မင်းအောင်လှိုင် NCA ဘောမ အားလုံး အားလုံး NCA KNU NCA ဘောမ ပြည်တွင်းပြည်ပ အားလုံး အားလုံး ဖုကစၢၢ်မၤကၢ်က့ၤန့ၣ် ဆယ်လီခွေးမျှော်ကို မျှော်လင့်ပါ များများကြီး မျှော်လင့်ပါ။ ဆယ်လီခွေးမျှော်ကို ဆယ်လီကျအောင် အများများကြီး မျှော်လင့်ပါ။ အဖိအဲၣ်ဒိး အဲလို မၤကၢ်က့ၤန့ၣ် သိလား။ Okay အဖိတဲဒိဝဲ ပြောမယ်။ မင်းအောင်လှိုင်နဲ့ စောချစ်သူက ဘူဒိုဇာနဲ့ ထိုးခွဲ မကွဲဘူး။ ဘူဒိုဇာနဲ့ ထိုးခွဲ မကွဲဘူး။ သိဖို့ အရေးကြီးတယ်။ သူတို့တွေက နာမည်ဆိုးနဲ့ နာမည်ကောင်းကတော့ သူတို့နှစ်ယောက်တွေ နော်။ နံပါတ် 1 ကတော့ မင်းအောင်လှိုင်၊ နံပါတ် 2 ကတော့ မောင်ချစ်သူ။ နိုင်ငံတကာမှာ နာမည်ထွက်ထွက်နေ မာဖီးယားနော် မာဖီးယား လူဆိုး လူဆိုး ဓားပြ လူကုန်ကူး ငွေလိမ်ဂိုဏ်း အားလုံး အားလုံး တရုတ်မာဖီးယားနဲ့ ပေါင်းပြီးတော့ သူတို့လက်ခံတယ်။ အဲ့ဒီထဲမှာ ပါပါဝင်ဝင် KNU ထိပ်သီးခေါင်းဆောင်များတွေ အကုန်ပါနေကြတယ်နော်။ လစာတွေ အကုန်စားနေကြတာ။ ဟိုအရင်က ကျွန်တော် အမြဲတမ်းပြောနေတာနော်။ အခုက ထွက်ပေါ်လာပြီ မတွေ့ဘူးလား။ ရှင်းရှင်းပဲ မဟုတ်ဘူးလား။ အခုက KNA မှာ ဘက်တံဆိပ်ပြောင်းမယ်။ ဘက်တံဆိပ်ပြောင်းလဲ အဲ့ဒါကတော့ ဘက်တံဆိပ်ပဲ။ လူကမပြောင်းဘူး။ သိဖို့အရေးကြီးတယ်။ ပြည်သူပြည်သားတွေ တိုင်းသူပြည်သားတွေ ပြည်တွင်းပြည်ပ သိဖို့အရေးကြီးတယ်။ မင်းအောင်လှိုင် စစ်ခွဲတယ်။ BGF စစ်ခွဲတယ်။ KNU တပ်မဟာ 7 စစ်ခွဲတယ်။ အခုက အဲ့ဒါ ဓာတ်တိုပဲ အဖိုးပြောမှာ ဓာတ်တိုပဲ ဒီမနက် အားလုံး ဓာတ်တိုပဲ သူတို့လုပ်တဲ့ပုံစံပဲ အဖိုးပြောတာ အဖိုးအပြင်မပြောဘူးနော်။ လူထုတွေ စစ်သူစစ်သည်တွေ မျက်စိမှိုင်အောင် စိတ်ကမောက်ကမအောင် ဦးနှောက်ချာချာလည်အောင် သူတို့လှည့်နေတာ အဲ့လို သိဖို့အရေးကြီးတယ်နော်။ PDF ကလေးတွေနော် အေး အဲ့လို ဘာမှမဟုတ်ဘူး။ မင်းအောင်လှိုင်နဲ့ မောင်ချစ်သူကတော့ ခွဲလို့မရဘူး။ မောင်ချစ်သူနဲ့ ဂျော်နီ ခွဲလို့မရဘူး။ ဂျော်နီနဲ့ ကျော်ဖောတို့နဲ့ ဒစ်ကွယ်တို့ ဟိုရင်းညာ ကျော်မောင်အေးတို့ ခွဲလို့မရဘူး။ အဲ့ဒါသိဖို့အရေးကြီးတယ်။ သွားတိုးကြည့်ပါလား။ မယုံရင်နော်။ မြဝတီဟိုဘက်က ကူးလိုက်ပါလား။ နင်တို့အလောင်းမကျန်ခဲ့ရင် ပြောလေ။ ဖာတာဘောတို့ပဲဖြစ်ဖြစ် ဖာအဲၣ်ဆေးဝါးတို့ပဲဖြစ်ဖြစ် သွားကြည့်ပါလား။ သိချင်ရင် ဒါ အစီအစဉ်နဲ့ အကွက်နဲ့ လူများချထားတာ တစ်ဆင့်တစ်ဆင့်တစ်ဆင့်နော်။ Okay နံပါတ် 6 တစ်ချက် အခုက မြဝတီကားလမ်းနော် စီးပွားရေးဇုန်လမ်းမကြီးမှာ Asia Freeway မှာ မပေါက်တော့ဘူးနော်။ Asia Freeway မှာ မပေါက်တော့ဘူး။ ဟိုကော့ကရိတ်မှာ ကျွန်တော်တို့အဖွဲ့တွေရှိတယ်နော်။ KTLA ရှိတယ်၊ BT PDF ရှိတယ်။ ဒါပေမဲ့ အဲ့ဒီကြားမှာ KNU လည်း တချို့တဝက်ရှိတယ်။ 40-50 ယောက်ရှိတယ်။ Okay အေး သွားလို့မပေါက်တော့ဘူး။ သွားမပေါက်တော့ ဘယ်လမ်းမှာ လုပ်ထားလဲ။ ဟို ထုတ်ကော်ကုန်းမှာ ပြန်သွားတယ်။ ရွှေကုက္ကို ဟိုထုတ်ကော်ကုန်းမှာ ပြန်လှည့်သွားတယ်။ စစ်သယ်ယူပို့ဆောင်ရေး ဖဆပလ မနဖ နဝတ စစ်ကောင်စီ သောင်းကျန်းသူအဖွဲ့တွေက ဘယ်သူပို့ပေးလဲနော်။ ကျည်ဆန်တွေ၊ လူတွေ၊ လူအင်အားတွေ၊ အရပ်ဝတ်အရပ်စားနဲ့ ဘယ်သူပို့ပေးလဲ။ PC Peace Council ကျော်ထီၣ်လင်းတို့အဖွဲ့၊ နော်မုၣ်တို့ ကျော်ထီၣ်လင်းတို့အဖွဲ့၊ အဲ့ဒါ မင်းအောင်လှိုင် ဘောမတွေနော်။ ကျွန်တော်တို့ ကော်သူးလေ ဘောမမဟုတ်ဘူး။ မင်းအောင်လှိုင် ဘောမတွေ PDF ကလေးတွေ သိဖို့အရေးကြီးတယ်။ ဒါပဲ အဖိုးမှာကြားချင်တာ။ အခုက ဒါ Asia Freeway မှာ မပေါက်တော့ဘူး။ ဟို ထုတ်ကော်ကုန်းလမ်းမှာ ပေါက်တယ်။ ဒါမှ ပိတ်လို့ရတယ်။ အဲ့ဒီနေရာမှာ လူနိုင်လို့ရှိရင် ပိတ်လို့ရတယ်။ အေးဆေး ပိတ်လို့ရတယ်။ ကွက်ရှိတယ်။ ပိတ်ရင် တစ်ချက်တည်းပဲ ပြီးသွားတာပဲ။ ဘာမှမဖြစ်ဘူး။ ကောင်းပါတယ်။ Okay အဲ့လိုပဲ မှာကြားချင်တယ်နော်။ အဃိန့ၣ် ယတဲတၢ်တဂီၤညါ အနီၢ်ကီၢ် ယတမိၣ်သးတဲနီတစဲးဘၣ်။ ယကွၢ်တၢ်ဝဲအံၤန့ၣ် တဘၣ်လၢၤဘၣ်ဒီး ခံမံၤတမံၤန့ၣ် ယတပီၢ်တဲသကိးလိာ်သးဒီး ယတံၤသကိးသ့ၣ်တဖၣ်ဒီး အဝဲသ့ၣ်တဲယၤလၢနကဘၣ်တဲတၢ်ဝဲ နမ့ၢ်တတဲဘၣ်ဒီး တၢ်ဝဲန့ၣ် တနီၤန့ၣ်ဒုးပှၤသ့ၣ်ညါမ့ၢ်နီၤ တနီၤန့ၣ်တသ့ၣ်ညါဘၣ် ထံဖိကီၢ်ဖိန့ၣ်။ အဃိန့ၣ် အခဲအံၤဒုး ယပျၢ်ဟိဟိလံနီၤ ပျၢ်န့ၢ်သုဟိဟိဆှီကလာ်လီၤ။ အဝဲန့ၣ် ရှဲလီၤမ့ၢ်ဧါ တဲန့ၢ်သုရှဲရှဲဖိလီၤ. မတဂၤမၤတၢ် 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 ဖျါခဲလၢာ်လီၤ. မုၢ်မဆါတနံၤညါ တဘၢနီတဘၣ်ဘၣ်အဃိန့ၣ် စးထီၣ်လၢ ထံခံ ဘျံးတဝဲၢ်ကီၢ်ရ့ၣ် မဲၢ်တမ့ၢ်ခံ ဟဲက့ၤဒီးရှီး တၢ်တဒီးရှီးန့ၣ် ယတကိးပၠးသုမံၤဘၣ်ဂီၢ် သုးခိၣ် Johnny အ company အိၣ်လၢ ထံခံတဖျၢၣ်န့ၣ် တမ့ၢ် company လၢမတၤဒုးဝဲလီၤခၢၣ် မ့ၢ်ဒၣ် casino လီၤဒီး အဝဲန့ၣ်သုးခိၣ်ဖိလ့ကွၢ်ထွဲန့ၢ်အီၤ တုၤခဲကနံၣ် အဃိန့ၣ် နထံနကီၢ်တအိၣ်ဒီး နသူၣ်ထီၣ်လၢခးဆံတၢၢ်ခးဆံနိးဘျီ နကမၤဒ်လဲၣ်. ဒီးထံကီၢ်မ့ၢ်အိၣ်မးသူၣ်ထီၣ်ဒီး ပကတဲလၢတၢ်ဘၣ်ဘျီးဘၣ်ဒါဘၣ်ဂ့ၢ်ဘၣ်ဝီလၢထံ လၢကီၢ်မတၤမ့ၢ်အိၣ်ဒီးကဂ့ၤက့ၤဧါ. နာ်က့ခးဆံနိးဒုး လီကစါဒုး တၢ်ထံကီၢ်အမဲရကၤအံၤန့ၣ် state တဒ်သိးကိးဘ့ၣ်ဒဲးဘၣ်. ဖဲပ state ခးဆံနိးအိၣ်, နလဲၤဘၣ်အိၣ်မးဟးလိၣ်ဝဲခးဆံနိးတအိၣ်ဘၣ်. ခးဆံနိးန့ၣ်လၢအအိၣ် state တဘ့ၣ်တဘ့ၣ်န့ၣ်အိၣ်, လၢတအိၣ်ဘၣ်အိၣ်အါမး, လၢအအိၣ်န့ၣ်အိၣ်လၢအစှၤလီၤ. တၢ်ပၢတၢ်ဆှၢန့ၣ် ပှၤပၢပှၤဆှၢဝဲ, ပှၤအိၣ်ပှၤထံပှၤကီၢ်န့ၣ် ပှၤအိၣ်ဒီးပှၤတၢ်ခွဲးတၢ်ယာ် လၢ ပြည်နယ် တဘ့ၣ်ဒီးတဘ့ၣ်တဘ့ၣ်ဒီးတဘ့ၣ်. အဃိန့ၣ် ပဝဲဒၣ်န့ၣ် တုၤမ့ၢ်ပလၢပကီၢ်သူလ့ၤမ့ၢ်န့ၢ်န့ၣ် ပကဘၣ်မၤဝဲ နီၣ်ဂံၢ်တၢန့ၣ် ပကဘၣ်သူၣ်ထီၣ်ဝဲ independent ပထံပကီၢ်, ဒီးလၢလီၢ်ခံက့ၤန့ၣ်ဒီး ပကဘၣ်ဆီလီၤပာ်လီၤက့ၤဝဲဒၣ် federal unit ဒုး ပကဘၣ်ဆီလီၤတၢ်ဃီ ဘၣ်မတၤလဲၣ် ပှၤတအိၣ်တကလုာ်ဘၣ်. ထဲပှၤအိၣ်တကလုာ်ဒၣ်လဲာ်မး ပှၤဆီလီၤ အဝဲကဒုး federal unit ဒံး. အဃိန့ၣ် ပအိၣ်တအိၣ်တကလုာ်ဘၣ်ဒုး ပတဆီလီၤ federal unit ဘၣ်ဒုး အဝဲန့ၣ်နဒုးလိာ်သး အကမဲာ်ကတၢၢ်သ့နီတဘျီဘၣ်. ပကဘၣ်ဆီလီၤ federal unit အဝဲန့ၣ်အိၣ်လၢပခိၣ်နူာ်ခဲလၢာ်လီၤ တၢ်ရၢန့ၣ်. အဃိန့ၣ် ခေါင်းထဲမှာရှိထားတယ်။ Federal unit ကတော့ ပြေးလို့မရဘူး။ ကျွန်တော်နိုင်ငံက အေးချမ်းပြီဆိုရင် federal unit တည်ဆောက်ရမယ်။ ဒါပေမဲ့ ဗမာပြည်နယ်ကို ရှိရမယ်။ ဗမာပြည်နယ် မရှိလို့ရှိရင်တော့ အဲ့ဒါတော့ ပွဲမဖြစ်ဘူး။ တစ်ပါတီတစ်စနစ်ဆိုတာ နောက်ထပ် အနှစ် 70၊ 60၊ အနှစ် 100 တိုက်ပွဲက အဆုံးမသတ်ဘူး။ နင်တိုက် ငါတိုက်ပဲ။ PDF ကလေးတွေ ခေါင်းထဲမှာ ထည့်ထားရတာ။ ဒါ လူတစ်စုနဲ့တစ်စု တစ်ဖွဲ့နဲ့တစ်ဖွဲ့ လူတစ်မျိုးသားနဲ့တစ်မျိုးသား ချစ်ချစ်ခင်ခင် တက်တက်ကြွကြွ ဒီအာဏာရှင်ကို အမြစ်ပြုတ်အောင် တိုက်ကိုတိုက်ရမယ်ဆိုတာ အဲ့လိုပဲ အဖွင့်မှာကြားချင်တယ်နော်။ Okay ပဲ။ ထူးထူးထွေထွေ မရှိတော့ဘူး။ ဒါမှ KNU PDF ကလေးတွေက KNU နဲ့ အလုပ်ပေါင်းစားတဲ့အချိန်မှာ သတိထားဖို့ အရေးကြီးတယ်နော်။ ခင်ဗျားတို့ သတိမထားလို့ရှိရင် အထိုးကျွေးခံရလို့လို့ အကုန်လုံး သေသွားမယ်။ ဒါပဲရှိတယ်။ အပြတ်ပဲ။ အဖိုကတော့ ညာတာ ညင်တာ ဘာလို့ ဘာမှ ပြောလို့မတတ်ဘူးနော်။ လိမ်တာ ညာတာ ဘာမှမရှိဘူး။ ပြောလည်း ပြောမတတ်ဘူး။ လိမ်လည်း လိမ်မတတ်ဘူး။ ပြောရင်လည်း တက်ဒို့ပဲနော်။ အဖိုကတော့ ကျော်သောနည်းလိုလို ဘာလိုလို ညာလိုလို မဟုတ်ဘူးနော်။ စောမင်းထွန်းလိုလို ဘာလိုလို ညာလိုလို မဟုတ်ဘူး။ ပြောရင်တော့ တက်ဒို့ပဲ ပြောတယ်။ အပြတ်ပဲ။ ဒါပဲနော်။ Okay နောက်တစ်ချိန်မှ ပြန်ဆုံစမ်းပါ။ Okay okay ပကက့ၤထံၣ်လိာ်သးလၢခံတဘျီကဒီးနီၤ။ သးခုစံးဘျုးဘၣ် ပှၤလၢနုာ်လီၤဒိကနၣ်တၢ်သ့ၣ်တဖၣ်ကိးဂၤဒဲး အားလုံး ကျန်းမာပါစေ ချမ်းသာပါစေ ဘေးကင်းကြပါစေလို့ အဲ့လိုပဲ ဆုတောင်းချင်တယ်နော်။ Okay။